ဟါလၢအဂ့ၤ ကဒီးတဘျီဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ ယအိၣ်ဒီးတၢ်ကစီၣ်လၢ ข่าวสดออนไลน์ လၢတနံၤညါအံၤနီၤ အသီ 30 နီၤ ပကတဲမး တၢ်ကစီၣ်လၢ 29 သီဒီး တဲလီၤဝံၤလံခါအံၤအသီ 30 တၢ်ကစီၣ်ခိၣ်တီစံးဝဲဒၣ် ဖီၣ်ဝဲဒၣ် Cambodia ခမ့ၢ် 39 ဂၤ ဟဲနုာ်ဃီၤလၢကီၢ်ကၠီၣ်တဲၣ်က့ လၢကအီၣ်တအိၣ်ဘၣ်ဒီးသၣ်ဝံၤလီၤဒိ တပျံၤလၢ ပၢၤကီၢ်အတၢ်ဖီၣ်အီၤလၢၤဘၣ်. မ့ၢ်လဲၤသံလၢတၢ်မဲာ်ညါန့ၣ် မ့ၢ်တၢ်လၢအဂ့ၤန့ၣ်လီၤ. တၢ်ကစီၣ်ခိၣ်တီစံးဝဲဒ်န့ၣ် ယကလဲၤဖးဂုာ်ဒီပုၢ်ဝဲၢ် ဝံကရံး တဲဝဲဒၣ်နီၤ စးကဲၣ် วิกฤตเศรษฐกิจกัมพูชา เขมรทะลักเข้าไทย กองกำลังบูรพาสกัดจับเขมร 38 คน ลักลอบเข้าไทย เหตุไม่มีงานทำ ไม่มีเงิน หิวโซทนไม่ไหว หนีความอดอยาก หวังตายดับหน้าแผ่นดินไทย ကနၣ်ပျးဝဲ သံယၤမူဧါ မ့ၢ်လဲၤလၢယိၤကီၢ်န့ၣ် ဘၣ်လံ တၢ်တူၢ်ငါအိၣ်ဒံး ပဒွးယါန့ၣ်မး တဲဝဲဒၣ်ဒ်န့ၣ် သီ 30 တနံၤညါနီၤ 2025 တၢ်ကစီၣ်သန့ပာ်ဖျါထီၣ်ဝဲဖဲ 7 နၣ်ရံၣ် သုးဘၣ်ဃးလၢ ဘူရဖါသုးမုၢ်ဒိၣ် အဝဲဒၣ်လဲၤတၢ်က့မး လဲၤဆှၣ်တၢ်လဲၤကွၢ်ထံတၢ်န့ၣ် ထၣ်ဖျါသုးဖါသူ ဘီၣ်သိၣ်ဖါသူ နီၣ်ဂံၢ် 12 ဒီးဘီၣ်သိၣ်ကသ့ၣ်ခီၣ်ချ့ တဲဝဲဒၣ်နီၤ နီၣ်ဂံၢ် 30 လဲၤဃုဝဲတၢ်ဒီး ကွၢ်ထံကွၢ်ဆးဝဲထံဆၢကီၢ်ဆၢ အခါအံၤဒီပုၢ်ဝဲၢ်တညီလၢၤဘၣ် ကဲဒုၣ်ကဲဒါလိာ်သးလၢကၠီလံ ယကပဲာ်ထံနီၤဖးဂုာ်နသုခဲကီၢ် ဘၣ်ဒီးကဂ့ၤထီၣ်စဲး ပဒိၣ်ကီၢ်ခိၣ်မ့ၢ်ထီၣ်ခါအံၤတဂၤဒီး ဒီးဝံၤဘျီန့ၣ် တဲဝဲဒၣ်ဖီၣ်ဝဲ Cambodia ကၤပူၤဆါန့ၣ် အဂၤ 38 ဂၤလၢဟဲနုာ်ဃီၤဝဲန့ၣ် အဝဲသ့ၣ်အၢၣ်လီၤကျိၤလီၤဝဲခဲလၢာ်ခဲဆ့လၢပအိၣ်လၢ ပဒူပသဝီပထံပကီၢ်န့ၣ် ပအိၣ်တညီလၢၤဘၣ် ပအိၣ်တသ့လၢၤဘၣ် သံဒီးသံဒၣ်ဝဲဒီးဖိဒီးလံၤဒီးမိၢ်ဒီးပၢ်ဒီးပုၢ်ဒီဝဲၢ် ဟဲသံလၢကီၢ်ကၠီၣ်တဲၣ်ပူၤ တၢ်တူၢ်ငါမ့ၢ်အိၣ်ဒ်န့ၣ် ဘၣ်လံ ပအိၣ်လၢန့ၣ်ပမၤတပ့ၢ်လၢၤဘၣ်. ပကျိၣ်ပစ့တအိၣ်လၢကပှ့ၤအီၣ်လုၢ်အီၣ် တၢ်အီၣ်မိၢ်ပှၢ်လၢအမ့ၢ်မ့ၢ် ဒီးပဲသိမတၤန့ၣ်တအိၣ်လၢၤဘၣ်. စံးဝဲဒၣ်ဒ်န့ၣ်နီၤ တဲဝဲဒၣ်ပှၤခဲလၢာ်န့ၣ် ပှၤဖီၣ်န့ၢ်အီၤလၢ ကထံကျိးတၢ်လီၢ်တတီၤ လၢ โนนขี้เหล็ก บ้านผ่านศึก အခီပညီလၢ သုးလီၢ်လံၤအတၢ်လီၢ် อารยประเทศ สระแก้ว နီၤ အကၠီၤစုၤဝဲဒၣ်ဒီးကီၢ်ကၠီၣ်တဲၣ်န့ၣ် 2 ကံလိ ဒီးအပိာ်ခွါန့ၣ် အိၣ်ဝဲအဂၤ 20 အပိာ်မုၣ် 17 ဂၤ ဖိ ပှၤကၢ်ဃၢၤန့ၣ် အပိာ်မုၣ်န့ၣ်တဂၤ ဒီးဖိသၣ်န့ၣ် ဆံးအါလဲၣ်တကွဲးလၢၤမးနီၤ ဒီးပၢ်ဒီးဖိသၣ်နီၤ တပှ့ၤဘၣ်ဝဲမံၤဘၣ် ခဲလၢာ်ခဲဆ့န့ၣ် ဒီးအဝဲသ့ၣ် တတဲအါတဲစှၤဝဲဘၣ်နီၤ လၢတၢ်ကစီၣ်သန့ပာ်ဖျါဝဲဒၣ်လၢ အၢၣ်လီၤကျိၤလီၤဝဲဒၣ်လၢ ပအိၣ်တသ့ဘၣ် သုမ့ၢ်ဖီၣ်ဘၣ်ဖီၣ်ဘၣ် လဲၤဒုးလီၤပှၤလၢကီၢ်ကၠီၣ်တဲၣ်အထီပူၤန့ၣ် ဒီးမ့တမ့ၢ်ဘၣ်ဃုန့ၢ်ပှၤတၢ်ဖံးတၢ်မၤ ပမ့ၢ်ပူၤဖျဲးဒီးတၢ်ကမၣ်ဘျီန့ၣ် ပကတူၢ်ဘူၣ်တူၢ်ငါအီၣ်လၢယိၤအကီၢ်ပူၤ ပအိၣ်ဖဲန့ၣ်ဒုး ပမၤတပ့ၢ်လၢၤဘၣ်. ပခိၣ်ပနၢ်သ့ၣ်တဖၣ်န့ၣ် ကးကီးပှၤဒီးမၤပှၤနးဒိၣ်မး, ပတၢ်အီၣ်လၢပကကွၢ်ပဖိပလံၤ ပဖိမုၣ်ဖိခွါသ့ၣ်တဖၣ်န့ၣ် ပသးကညီၤအီၤဒိၣ်မးန့ၣ်လီၤ. သံဂ့ၤမူဂ့ၤ ဟဲသံလၢယိၤကီၢ် ပာ်လီၤသးထဲန့ၣ်, နကနၣ်ပျးဝဲ, သနာ်က့တမံၤဂ့ၤတမံၤဂ့ၤဒီး အတၢ်န့ၣ် ယိၤအသုးခီဒီး ပကတဲမးလၢသးအၢဒုးတမ့ၢ်က့ဘၣ်နၤ, ဘၣ်ဆၣ်သနာ်က့ အဝဲသ့ၣ် တၢ်ထံခံဘ့ၣ်ကီၢ်ခံဘ့ၣ်အတၢ်ထီဒုၣ်ဒါ အဝဲသ့ၣ်ပာ်လီၤဝဲဒၣ်အသးဒီး သမံသမိးဝံၤဝဲဒီး ဃၢက့ၤဒါက့ၤဝဲဒၣ်လၢ Cambodia ကဒီးန့ၣ် နၢ်တချုး ဂိၤမီၢ်တကိးဒီပုၢ်ဝဲၢ်သ့ၣ် ဘၣ်က့ၤကဒါ ယိၤသူတၢ်ကတိၤတဲဝဲဒၣ် เพื่อดำเนินการตามกฎหมาย ทางกฎหมาย และผลักดัน หรือเนรเทศส่งตัวกลับไป ตายบ้านเกิดประเทศกัมพูชาต่อไป တၢ်တခါအံၤန့ၣ် ပှၤလီၤသးကညီၤဒိၣ်မးစ့ၢ်ကီး ဖးလီၤသးကညီၤညါ, နီၢ်ကီၢ်ကၠါဒီး တၢ်အ့ၣ်လိာ်ကဲထီၣ်သးလၢကီၢ်ခံဘ့ၣ်နီၤ, အဘၣ်ဒိဝဲဒီးထံဖိကီၢ်ဖိနီၢ်ကီၢ်ကၠါန့ၣ် Cambodia ဒီး အဝဲဒၣ်ယိၤကီၢ်ကၠီၣ်တဲၣ်န့ၣ် အတၢ်ကီတၢ်ခဲတအိၣ်ဘၣ်. တုၤလၢတၢ်ဒုးတၢ်ယၤကဲထီၣ်ဘျီန့ၣ် တဂၤလၢ အိၣ်ဃူဝဲဒၣ်အထံအကီၢ် တဂၤလၢအဲၣ်ထံအကီၢ်, ယလဲၤထီၣ်ကဲဝဲဒၣ် electric အပှၤမၤစၢၤတၢ်လၢခီဖဲန့ၣ်ဖးဒိၣ်န့ၣ် Cambodia ဒုးအဲၣ်ယၤဂ့ၤကတၢၢ် မုၢ်ဟါလီၤကအီၣ်ယမ့ၤ ကအီၣ်ယထံ အသ့ၣ်ခိၣ်ဒူၣ်န့ၣ်, ဒီးအမုၣ်ခိၣ်မုၣ်ကနီၤဒူၣ်န့ၣ် ဒိၣ်တၢ်ဖးဂ့ၤညါ မ့ၢ်တဲလိၤလိၤ, နာ်က့ခီဒီး ပရ့လိာ်သးလၢတၢ်မၤအပတီၢ်ဝဲဒၣ်ပမၤတၢ်လၢ electric အတၢ်ဖံးတၢ်မၤ, အဝဲဒၣ်သ့ၣ်တဖၣ်န့ၣ် ဘၣ်ဃးလၢတၢ်သူၣ်ထီၣ်ဘှီထီၣ်တကပၤ မ့တမ့ၢ်လၢတၢ်ဒုးတၢ်ယၤကဲထီၣ်သးဘၣ်န့ၣ် တၢ်ထီဒုၣ်ထီဒါ တၢ်ဖ့ၣ်ဆၢမဲာ်ယၤအံၤလၢထံကီၢ်ခံဘ့ၣ်အကဲထီၣ်သးတသ့ဘၣ်. အဃိသတးန့ၣ် ပမၤတဘၣ်ဘၣ်. တမံၤဂ့ၤတမံၤဂ့ၤ, ပတဆၢမုၢ်လၢ်လၢ ပကညီကလုာ် ကဖ့ၣ်ဆၢမဲာ်လိာ်သးဒီးပှၤကလုာ်ကၢ်ဃၢၤဒ်အံၤဘၣ်. မ့ၢ်ဖ့ၣ်ဆၢမဲာ်ဒီးပယီၤဖ့ၣ်ဆၢဒၣ်ဝဲ, အဝဲသ့ၣ်နးတချုးလီၤ. ဒီးတမံၤကဒီးန့ၣ် မ့ၢ်ကျဲတဘိလၢ ပှၤကဃုစးထီၣ်ဝဲကျဲတဘိလၢကဃုက့ၤကညီဖိသ့ၣ်တဖၣ် ကလဲၤထီၣ်မၤခဲးက့ၤတၢ်လၢဝ့ၢ်ဘီကီးပူၤလၢ Cambodia အလီၢ် ဘၣ်မတၤဒ်လဲၣ် ပှၤပာ်ဝဲ Cambodia မ့ၢ်ဒုၣ်ဒါ ပီတသ့ဘၣ်, နာ်အီၣ်တန့ၢ်ဘၣ်, အလဲၤသးကန့ၣ် ဒီပုၢ်ဝဲၢ်ကညီဖိသ့ၣ်နီၤ, ယတဲအါတဲတသ့ဘၣ် ယကတဲညီပှဲၤန့ၣ်, အဝဲခဲလၢာ်ခဲဆ့န့ၣ် ပဒိၣ်လၢကထီၣ်ကဲဝဲအနုထံ မ့ၢ်ထီၣ်ကဲဘၣ် ကီၢ်ခိၣ်တဘျီဃီဃီန့ၣ် တၢ်ရဲၣ်တၢ်ကျဲၤလၢ အကလီၤခုၣ်ဝဲဒၣ် အကရဲၣ်ကျဲၤဝဲဒၣ်လၢတၢ် အမုာ်တၢ်ခုၣ်ဒီး Cambodia န့ၣ် ကဟးက့ၤကဒါဝဲ, အခါအံၤ တၢ်ကစီၣ်ပီဟးထီၣ်တနံၤညါဒီးမဟါတနံၤလီၤ. ဘၣ်အိၣ်ခိးဒံးပှဲၤသီလဲၣ်, ဒီးတုၤလၢကီၢ်ခိၣ် ဝံသးစူၤ လိၣ်ပာ်ဆဲးထူလီၤမံၤမးန့ၣ် ပာ်ထီၣ်မးန့ၣ် အဝဲသ့ၣ်ကထီၣ်ပၢတၢ်ကသ့, ဝံၤဘျီန့ၣ် တၢ်ဘၣ်ဂံၢ်ဂူာ်ဒီး Cambodia န့ၣ် ကလီၤမၢ်ဝဲလီၤတံၢ်လီၤတၢ်တခါအံၤ, ခိးကွၢ်ပၠးဝဲ ကဘၣ်လီၤမၢ် သနာ်က့သ့ၣ် Cambodia မ့ၢ်ဝဲဒၣ်ကီၢ်ကၠီၣ်တဲၣ်အဒုၣ်အဒါ, သနာ်က့ပှၤကရဲၣ်ကကျဲၤဝဲဒၣ်လၢအဂ့ၤကတၢၢ်, ဒ်သိးလၢတကဲထီၣ်တၢ်ဖ့ၣ်ဆၢမဲာ်အါနီၢ်မ့ၢ်န့ၢ်ဒံးဘၣ်. ပှဲၤန့ၣ်လီၤ အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ